ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 17 သီနီၤ, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤ ကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒီးသၢထံၣ်နီၤ. တၢတထံၣ်န့ၣ် ဖဲမဟါတၢ်လဲၤနုာ်လီၤခးဝဲဒၣ်ဒုးသုးမီၤစိရိၤ နေပြည်တော် အ့လးကဘီယူၤပျီနီၤ, ခးတၢ်ကစီၣ်တၢ်ဂ့ၢ်ပိာ်ထွဲဝဲနီၤ, ခဲအံၤပှၤနုာ်လီၤခးဝဲန့ၣ် ဘၣ်ဟးဂီၤဝဲဒၣ်ကဘီယူၤဒုးသုးသၢဘ့ၣ်နီၤ, ဒီးဒုးအသုးမီၤစိရိၤအပှၤသုးဖိန့ၣ် သံဝဲဒၣ် 16 ဂၤ, ဒီး 16 ဂၤန့ၣ် ပၣ်ဃုာ်ဝဲဒၣ်အသုးခိၣ်ဒိၣ်န့ၣ် လွံၢ်ဂၤနီၤ, ဒီးတၢ်လီၤမၢ်ဒံးဝဲ 11 ဂၤဒံးနီၤ, တၢ်ကစီၣ်ပာ်ဖျါလီၤတံၢ်လီၤဆဲးက့ၤဝဲနီၤ. ဒီးလၢ မန္တရာကီၢ်ဆၣ်ပူၤနီၤ တၢ်ထီၣ်သဲန့ၢ်ဝဲဒုးသုးမီၤစိရိၤသုးကလၢၤခံဖျၢၣ်ဒီးနီၤ, လၢမန္တလေးလၢလဲၣ်နီၤ, အဝဲဒၣ် နေပြည်တော် န့ၣ် မန္တလေးတိုင်း ဖဲလဲၣ်လီၤနီၤ. ဒီးဒုၣ်ဒါအသုးကျိၤဟဲထီၣ်ဝဲဒၣ်ဖဲ အဟ့ၣ်တၢ် အသုးကျိၤဟဲထီၣ်ဟ့ၣ်တၢ်မၤစၢၤနီၤ, ဖဲနောင်ချိုနီၤ, ဒီးမူမိတ်ဒီးနောင်ချိုမး, ထံအါန့ၣ်သ့ၣ်နုာ်လီၤခးဖဲန့ၣ်, တၢ်သံတၢ်ဘၣ်ဒိဝဲဒီး ပှၤသ့န့ၢ်တၢ်စုကဝဲၤကျိ 12 ခိၣ်နီၤ, ဒုးသုးမီၤစိရိၤဘၣ်ကူန့ၣ်လီၤနီၤ, လၢတၢ်ခီတပၤန့ၣ် ဒီးဒုၣ်ဒါသုးမီၤစိရိၤအ နေပြည်တော် ကဘီယူၤပျီန့ၣ် တၢ်လဲၤခးဒီး 107 မမနီၤ, အိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 16 ဂၤအကျါန့ၣ် ပၣ်ဃုာ်ဒီးသုးခိၣ်ဒိၣ်လွံၢ်ဂၤနီၤ, ဒီးကဘီယူၤဒုးသုးလၢ jet fighter န့ၣ် jet fighter န့ၣ် ဟးဂီၤဝဲခံဘ့ၣ်နီၤ, ပၣ်ဃုာ်ဒီးကဘီယူၤလၢ အဝဲဒၣ် အဂုၤအဂၤတဘ့ၣ်နီၤ, ခဲလၢာ်ကဘီယူၤသၢဘ့ၣ်ဟးဂီၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးတၢ်န့ၣ်မ့ၢ်ဝဲဒၣ်လၢ ဆီ sorry သုးတဖုန့ၣ် ယုၢ်ဝဲမ့ၢ်လၢ MKCDF နီၤ, အဝဲဒၣ် Mountain King နီၤ Cavalry Defense Force နီၤ, အဝဲဒၣ်သုးဟူးဂဲၤဖဲ နေပြည်တော် လီၢ်ကဝီၤသုးဖိသ့ၣ်တဖၣ်န့ၣ်လီၤနီၤ. ဖဲမဟါလါယူၤလံ 16 သီ ဂီၤခီ 9 နၣ်ရံၣ်အဆၢကတီၢ်နီၤ, တၢ်လဲၤနုာ်လီၤခးဝဲဒၣ် အ့လးကဘီယူၤပျီ 107 မမ နွံဖျၢၣ်နီၤ, တၢ်ခးနွံဖျၢၣ်တၢ်လီၤတဲာ်ပိၢ်ဖးထီၣ်ဝဲဒၣ်ယဲၢ်ဖျၢၣ်နီၤ, လီၤတဲာ်ဝဲဒၣ်ဖဲကဘီယူၤပျီအကိာ်ပူၤန့ၣ်ဒီး ဘၣ်ဟးဂီၤဝဲဒၣ် ကဘီယူၤန့ၣ် လၢအဝဲဒၣ် jet fighter ဖးဒိၣ်တဘ့ၣ်နီၤ, ဒီး Y-12 ကဘီယူၤတဘ့ၣ်နီၤ, jet ကဘီယူၤလၢအဂၤတဘ့ၣ်, jet fighter ခံဘ့ၣ်နီၤ, jet fighter ဝဲတဘ့ၣ်န့ၣ် ဘၣ်ဟးဂီၤဒီဘ့ၣ်, အဝဲတဘ့ၣ်ဘၣ်ဟးဂီၤခိၣ်သးဃံတဒၣ်, အဝဲတဘ့ၣ်န့ၣ် ဘၣ်ဝဲဒၣ် လၢ Y-12 တဘ့ၣ်န့ၣ် ဘၣ်ဟးဂီၤဝဲခဲလၢာ်သၢဘ့ၣ်နီၤ. တၢ်ဒ်န့ၣ်အသိး ဘၣ်ဟးဂီၤဒီးတၢ်သူၣ်ထီၣ်နာ်က့န့ၣ် လွံၢ်ဖျၢၣ်နီၤ, လွံၢ်ဖျၢၣ်ဒီး ဘၣ်ဟးဂီၤဒီးဒဲကိးဒီး လၢပှၤပာ်ဝဲဒၣ်ကျိချံကိးဒီး ကျိမိၢ်ပှၢ်ကျိချံကိးဒီးန့ၣ် ဟးဂီၤဝဲတဖျၢၣ်ယဲနီၤ, ဒီးပှၤပာ်ဃာ်ဝဲဒၣ်ကိးဒီးတၢ်ဟူးန့ၣ်လံ ပှၤပာ်ဃာ်ကဘီယူၤတၢ်ဟူးထီၣ်လံသ့ၣ်တဖၣ်န့ၣ် လီၤတဲာ်ဟးဂီၤဝဲအိၣ်ထီၣ်ဝဲတဖျၢၣ်နီၤ. ဒီးလၢ သုးဖိလၢအလီၤမၢ်န့ၣ် ပှၤနီၣ်ကဘီယူၤဖိလၢအခိၣ်ဒိၣ်န့ၣ်သၢဂၤ, ဒီးအဝဲဒၣ် အခိၣ်လဲၤလဲၤမးနီၤ ပှၤဘၣ်မူဘၣ်ဒါသ့ၣ် ပှၤဝဲဒၣ်ကဘီယူၤ ပှၤမၤတၢ်ဖိသ့ၣ်တဖၣ် လီၤမၢ်ဒံးဝဲနွံဂၤနီၤ, သံဝဲဒၣ် 16 ဂၤ, အဝဲဒၣ်ဟးဂီၤဝဲဒၣ်ကဘီယူၤသၢဘ့ၣ်နီၤ, ဒီးတၢ်သူၣ်ထီၣ်သ့ၣ်တဖၣ်အူထီၣ်အကဲထီၣ်ဒီဒူၣ်ဒီထၢနီၤ, တဘျီန့ၣ် အလီၤမၢ်ဒံးဝဲဒၣ် ပှၤနွံဂၤနီၤ, အခိၣ်န့ၣ်သၢဂၤဒီး အပှၤန့ၣ်ခဲလၢာ်နွံဂၤခဲလၢာ်အဂၤ 10 နီၤ. တၢ်ကစီၣ်ပာ်ဖျါဒ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤအဝဲန့ၣ် မ့ၢ်လၢ PDF သုးကရၢဖဲန့ၣ် ကိးဝဲလၢ MKCDF နီၤ, ဒီး MRF န့ၣ် Mandalay Revolution Force နီၤ, ဒီးအဝဲဒၣ် BWM န့ၣ် Bara Warrior of Myanmar အဝဲဒၣ်သုးသၢဖုသ့ၣ်တဖၣ်န့ၣ် ပၣ်ဃုာ်မၤသကိးဝဲန့ၣ်, ဒီးအဝဲသ့ၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲတအိၣ်ဝဲဘၣ်န့ၣ် ဂုၤဝဲဒိၣ်ခံန့ၣ် သ့ၣ်ညါဘၣ်န့ၣ်လီၤနီၤ. တဘျီဒုၣ်ဒါသုးမီၤစိရိၤန့ၣ် အဝဲ ပှၤလဲၤနုာ်လီၤခးကဘီယူၤပျီပူၤန့ၣ် အဝဲန့ၣ် လဲၤနုာ်လီၤခွဲခွါဒီးဖဲ အဝဲဒၣ်ဖဲအံၤလးကဘီယူၤပျီခီထံနီၤ, သဝီဖဲန့ၣ်အိၣ်က့ၤန့ၣ်, သဝီန့ၣ်နွံဖျၢၣ်ညါနီၤ, လဲၤနုာ်လီၤခွဲခွါဒီးန့ၣ် က့ၤဖီၣ်ဝဲဒၣ်ကမျၢၢ်ထံဖိကီၢ်ဖိ 12 ဂၤနီၤ, ဆှၢကမၣ်ဝဲလၢ အဝဲဒၣ်ပှၤမၤကမၣ်တၢ်ဖိညါန့ၣ်နီၤ, ပှၤသ့ၣ်တဖၣ်န့ၣ်မ့ၢ်လၢတၢ်ကမၣ်အိၣ်နီတမံၤနီၤ, ဒုၣ်ဒါသုးမီၤစိရိၤက့ၤဖီၣ်ဝဲသဝီဖိ 12 ဂၤန့ၣ်လီၤနီၤ. အဝဲအံၤမ့ၢ်ဝဲဒၣ်လၢတၢ်ဒုး တၢ်လဲၤခးဝဲဒၣ် နေပြည်တော် ကဘီယူၤပျီတၢ်ကစီၣ်တၢ်ဂ့ၢ်ပိာ်ထွဲနီၤ. ကဘီယူၤန့ၣ် ပခးလီၤတဲာ်တန့ၢ်ဘၣ်န့ၣ် ဘၣ်လဲၤခးလၢကဘီယူၤပျီယါန့ၣ် ပှၤတဲနီၤ, NUG ပဒိၣ်န့ၣ်တဲမး, အဝဲဒၣ်ကဘီယူၤန့ၣ် ပခးလၢ ဘၣ်လဲၣ် ပခးလၢဝဲဒၣ် လၢမူကပိာ်လိၤမးနီၤ, ပခးန့ၣ်ကျိခးကဘီယူၤ အပတီၢ်အိၣ်န့ၣ် တအိၣ်ဒံးဘၣ်န့ၣ်အဃိန့ၣ် ပကဘၣ်လဲၤမၤဟးဂီၤလၢအပျီလီၤနီၤ, အပျီန့ၣ်မၤဟးဂီၤမ့ၢ်န့ၣ် ဒ်သိးလၢပခးလီၤတဲာ်လီၤမး, အလဲၤခးလၢ 107 မမ နွံဖျၢၣ်လီၤနီၤ, 107 မမ န့ၣ် ကစၢ်တ့န့ၢ်ဝဲလီၤ မ့မ့ၢ် တၢ်ကစီၣ်န့ၣ် အဝဲဒၣ်ယကွၢ်လၢ အ Telegram channel တဲဝဲန့ၣ် အဝဲဒၣ် 107 မမ လၢတမ့ၢ်လၢပှၤတ့ဝဲဘၣ်နီၤ, ဟဲ original တရူးလဲၣ်နီၤ, အခဲပၢ်ကမၣ်တရူးလဲၤလူၤနီၤ, တရူးန့ၣ်တၢ်မၤစၢၤက့ၤ တရူးဒံးတဘၣ်လီၤမးနီၤ, ဆူပူပူပြးန့ၣ် လၢဝဲဒၣ်ထးခီပၤနီၤ, တဲဝဲ မ့ၢ်ပိၢ်လဲၣ်နီၤ တပိၢ်ဝဲအိၣ်နီၤမးနီၤ, ပှၤထံၣ်ဝဲန့ၣ် အဝဲဒၣ်ကျိန့ၣ် ကမ့ၢ်လၢတရူးကျိချံမး တကယၤမ့ၢ် original မးနီၤ. ကန့ၣ်အဃိန့ၣ် မ့မ့ၢ် original original မးန့ၣ် နခးတၢ်ထံၣ်အမူဒိၣ်မး အ့လးကပီၤယူၤပျီန့ၣ် ပှၤလဲၤခးတဘျုးဘျီလံနီၤ. ဒ်သိးပသ့ၣ်ညါန့ၣ် တဲဝဲတၢ်ကစီၣ်တဘျုးဘျီလံ. ဘၣ်ဆၣ်နာ်က့လၢညါန့ၣ် တၢ်ဘၣ်န့ၣ် ဘၣ်တၢ်တစဲးတမှဲ ဘၣ်တပျံၤပျၢ်မးတဲကဲမးနီၤ. တဘျီညါန့ၣ် လီၤတၢ်ကဘၣ်ဖးခဲဒၢးနီၤ ဘၣ်လၢကိးဒီး အဝဲဒၣ် တၢ်ဖိတၢ်လံၤလၢပပာ်ဃာ်ဝဲဒၣ်ကဘီယူၤ တၢ်ဖိတၢ်လံၤ အကိးဒီးဘၣ်က့ၤနီၤ နကျိဆၣ်တၢ်တဘၣ်က့ၤ. ကန့ၣ်အသိးန့ၣ် အဝဲဒၣ်အခိၣ်သုးခိၣ်ဒိၣ်သံဝဲလွံၢ်ဂၤ ဒီးအပှၤသုးဖိခဲလၢာ် 16 ဂၤတခါနီၤ အလီၤမၢ်ဒ်သၢဂၤန့ၣ် တၢ်ကသံလီၤယနီၤ စံၣ်ဖျိး စံၣ်နမှံ တၢ်ဘၣ်ဒိဘၣ်ထံး စံၣ်နမှံကၠီၤကျီၤဝံၤနီၤ. အယၤန့ၣ်မ့ၢ်တၢ်ကစီၣ်လၢအမုၢ်ဖးဒိၣ်တခါလီၤနီၤ ကဘီယူၤဟးဂီၤသၢဘ့ၣ်နီၤ. ဒီး ယကစးတဲဒီးလၢ လၢမၤတရၤနီၤ မန္တလေးကီၢ်ဒိၣ်မၤတရၤနီၤ မန္တလေးကီၢ်ဒိၣ်မၤတရၤန့ၣ် မဟါ တၢ်လဲၤထီၣ်သ့ဒီးဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်နီၤ တဲဝဲဒၣ် အဲးပတ် ဘိလပ်မြေစက်ရုံ ဒီးအဝဲဒၣ် တောင်တငါ ဒုၣ်ဒါသုးမီၤစိရိၤသုးကလၢၤခံဖျၢၣ်န့ၣ် PDF ဖိမန္တလေးသ့ၣ်တဖၣ်န့ၣ် ထီၣ်ဆဲးလဲၤမၤပျီသ့န့ၢ်အီၤခဲလၢာ်န့ၣ်လီၤနီၤ. ကမျၢၢ်တၢ်ဒီသုးမုၢ်ဒိၣ်ဖဲမန္တလေး မၤတရၤကီၢ်ဆၣ်ကိပူၤန့ၣ် ဘၣ်ဃးလၢ အဲးပတ် ဘိလပ်မြေ အဝဲဒၣ် အစက်ရုံတဖျၢၣ်ဒီးနီၤ တောင်တငါ ဒုၣ်ဒါသုးမီၤစိရိၤသုးကလၢၤတၢ်ခံဖျၢၣ်န့ၣ် ဆဲးလဲၤမၤပျီန့ၢ်ဝဲခဲလၢာ်န့ၣ်နီၤ အဝဲဒၣ်မၤတရၤကီၢ်ဆၣ်အပူၤန့ၣ် ဆဲးလဲၤမၤပျီဝဲဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ပှဲၤထီၣ်ဝဲဒၣ် 28 ဖျၢၣ်လံန့ၣ်လီၤနီၤ. ဒီးဖဲမၤတရၤကီၢ်ဆၣ်ကိပူၤဒီး ကျောက်တံတား ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နာ်က့တခါန့ၣ် မၤတၢ်ထီၣ်ဒုးတၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်နီၤ ကသ့ဝဲလၢအန့ၣ်န့ၣ်ဒၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီး မၤဝဲတၢ်ထီၣ်ဒုးဖဲအဝဲဒၣ် မၤတရၤကီၢ်ဆၣ်ကိပူၤန့ၣ် စခါလၢအထီၣ်သ့န့ၢ်သ့ၣ်တဖၣ်န့ၣ် ဖဲထီၣ်သ့မၤခံဖျၢၣ်န့ၣ် န့ၢ်ဝဲတၢ်စုကဝဲၤန့ၣ် ကျိန့ၣ် 12 ခိၣ်နီၤ ပာ်ဖျါဝဲဒၣ် န့ၢ်ဝဲကျိတနီၤဒီး ကျိဖုၣ်န့ၣ် န့ၢ်ဒီဒူၣ်ဒီထၢနီၤ. ကျိဖုၣ်န့ၣ် အိၣ်ခိၣ်လၢအဆံညါနီၤ. အတၢ်သံတၢ်ဆါဒီးပာ်ဖျါစရီဒံးဘၣ်နီၤ. စခါခံဘျီညါန့ၣ် အတၢ်သံတပူၤဒီးနီၤ ပာ်လီၤဝဲတၢ်စုကဝဲၤတစှၤမးနီၤ. တၢ်အိၣ်နီၣ်ဂံၢ်နီၣ်ဒွးန့ၣ် အတကွဲးအါတခါနီၤ. တဲန့ၢ် န့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်စုကဝဲၤကျိချံပှၤသးအိၣ်ဒီဒူၣ်ဒီထၢနီၤ ထံၣ်ပာ်လီၤလၢ post လီၤဝဲအဂီၢ်လီၤနီၤ. ကျိဖုၣ်န့ၣ် အိၣ်အခိၣ် 20 ညါန့ၣ် ဆိကမိၣ်ဝဲနီၤ. ကျိဖုၣ်အခိၣ် 10 ဧါ ကျိဖုၣ်အခိၣ် 10 ဒံးဘၣ် အခိၣ်ဒီးအိၣ်အဂၤ 10 မးနီၤ. အဂၤဖဲညါဒီး ကမ့ၢ်လၢအပျဲၢ်ဖိပျဲၢ်လံၤနီၤ ပှၤသုးဖိသ့ၣ်တဖၣ် န့ၢ်ဝဲကျိဖးဒိၣ်န့ၣ် ဒီဒူၣ်ဒီထၢစ့ၢ်ကီးန့ၣ်လီၤနီၤ. အဝဲအံၤမ့ၢ်တၢ်ကစီၣ်လၢမန္တလေးကီၢ်ဒိၣ်တၢ်ကစီၣ်လဲၤလဲၤနီၤ နပယီၤဒီးမန္တလေးကီၢ်ဒိၣ်လီၢ်ကဝီၤခဲလၢာ်နီၤ. တၢ်ကစီၣ်ယထံၣ်ဖဲလီၤ စိတ်ဝင်စား မးနီၤ တၢ်ကစီၣ်ဒၣ်မံၤဒိၣ်နီၤ ကဘီယူၤပျီနီၤ နမၤဟးဂီၤတန့ၢ်နါစိၤနီၤ. အံၤခါန့ၣ် တၢ်ကစီၣ်ဒီတဘိန့ၣ် မ့ၢ်ဝဲဒၣ်လၢ မိုးမိတ် ဒီး နောင်ချို နီၤ. မိုးမိတ် နောင်ချို န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် လဲၤထီၣ်ဖဲန့ၣ်မးနီၤ လဲၤထီၣ်အဃိန့ၣ် TNLA သုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤခးဖဲန့ၣ်ဒီး ဒုၣ်ဒါသုးမီၤစိရိၤတၢ်သံဘၣ်ဒိအိၣ်ဝဲအါဂီၢ်နီၤ ဒီးပှၤသ့ဝဲဒၣ်စုကဝဲၤန့ၣ် ကျိ 12 ခိၣ်တၢ်လီၢ်တီၤနီၤ. ဖဲမဟါလါကၠူၤလဲၣ် 16 သီနီၤ ဖဲမိုးမိတ်ကီၢ်ဆၣ်ကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ စကခ 21 ခလရ 276 နီၤ ခီသုးရ့ၣ် အသုးကလၢၤန့ၣ် တၢ်လဲၤနုာ်လီၤခးအဃိန့ၣ် ဖဲတီ သုးသ့ၣ်တဖၣ်အသုးကျိၤန့ၣ် ဟဲထီၣ်ဝဲန့ၣ် ဘၣ်တိသဂၢၢ်သးဒီးဝဲ TNLA PLA ဒီး PDF သုးပာ်ဖှိၣ်သ့ၣ်တဖၣ်န့ၣ် ဘၣ်တိသဂၢၢ်တၢ်နုာ်လီၤခးဖဲ တောင်ကမ်းသဝီနီၤ တောင်ကမ်းရွာနီၤ ခးလိာ်သးကဲထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးအကတီၢ်ကိးန့ၣ် ဒုၣ်ဒါသုးမီၤစိရိၤအိၣ်တကပၤ ပှၤသ့န့ၢ်ဝဲတၢ်စုကဝဲၤကျိ 11 ခိၣ်နီၤ, ဒီး 60 မမ တခိၣ်လၢ 12 ခိၣ်မးနီၤ, ဒီးကျိချံပှၤသၣ်အါဂီၢ်န့ၣ် ပှၤသ့ဝဲန့ၢ်အတၢ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲခးဆၢကဒါက့ၤပှၤန့ၣ် ဒီး drone န့ၣ် အိၣ်ဝဲသၢဘျီန့ၣ် ပာ်ဖျါဝဲန့ၣ်လီၤနီၤ. ဒ်န့ၣ်အသိးလၢ နောင်ချို တကပၤနာ်က့န့ၣ် ဖဲ ကၣ်ကံယွၤ ကၣ်ကံသဝီမးနီၤ, ဒီးသ့ၣ်ယဲၢ်ကီသဝီ ဟီၣ်ကဝီၤသ့ၣ်တဖၣ်န့ၣ် ဖဲဂီၤခီ 9 နၣ်ရံၣ် 25 မံးနံးဆၢကတီၢ်နာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤလၢဟဲထီၣ်သ့ၣ်တဖၣ်န့ၣ် ဘၣ်တိသဂၢၢ်ဒီးတအီပလီၤသုးမုၢ်ဒိၣ်ဖဲန့ၣ် တၢ်ဒုးကဲထီၣ်ဝဲဒၣ်ဒီး ဖဲမဟါ 9 နၣ်ရံၣ် 9 နၣ်ရံၣ် 15 မံးနံးအဆၢကတီၢ် ဖဲ နောင်ချို ကီၢ်ဆၣ်နီၤ ဘၣ်ဘှ့သဝီဒီး ယ့ဝ့ၢ်သဝီန့ၣ် ဒုၣ်ဒါသုးမီၤစိရိၤဆီၣ်သးလၢတီၤန့ၣ် ပှၤလဲၤနုာ်လီၤခးအဃိန့ၣ်နီၤ PSLF ဒီး TNLA သုးကရၢတဖၣ်နာ်က့န့ၣ် သူဝဲဒၣ်ဒီး drone နီၤ လဲၤခးဝဲဒၣ်န့ၣ်နီၤ, ဒီးခးကၠိဃီဒီးကျိဖးဒိၣ်အိၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. မိုးကုတ်ကီၢ်ဆၣ်ကိပူၤ ဖဲဒုၣ်ဒါသုးမီၤစိရိၤအိၣ်ဆီလီၤသး အဗျူဟာကုန်းသုးကလၢၤသ့ၣ်တဖၣ်န့ၣ်နီၤ, ဒီးလၢကဝီၤဒ့ပူၤနီၤ, လၢပၢ်မၢ်သဝီ ဖဲမဟါဂီၤခီ 8 နၣ်ရံၣ် 50 မံးနံးဆၢကတီၢ်န့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲခးကၠိဃီကျိဖးဒိၣ်နီၤ, အိၣ်ဝဲဃုဘျီနီၤ, ဒီး ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်န့ၣ် ဘၣ်သံဝဲဒၣ်ကမျၢၢ်ထံဖီခိၣ်ဖိခံဂၤနီၤ, ဘၣ်ဒိဝဲလွံၢ်ဂၤအိၣ်ဂၢၢ်န့ၣ် အိၣ်ဝဲအဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲမ့ၢ်ဝဲလၢ မိုးမိတ်ဒီး နောင်ချိုနီၤ, လၢ မိၢ်ကိးကီၢ်ဆၣ်ကိပူၤနီၤ, နီၣ်ဆိန့ၣ် မိၢ်ကိးကီၢ်ဆၣ်မ့ၢ်ဝဲနီၤ, အဝဲဒၣ် လၢနီၣ်ဆိသ့ၣ်တဖၣ်နာ်က့န့ၣ် TNLA န့ၣ် အပတုာ်ကီၢ်တၢ်ဒုး 4 သီတီၢ်ကျါန့ၣ် အဝဲပၣ်ဃုာ်ယနီၤ, အ statement လၢခံထုးထီၣ်ဝဲန့ၣ် ထံၣ်ဘၣ်မးနီၤ လၢ TNLA ပၤန့ၣ် ဘၣ်ဆၣ်နာ်က့န့ၣ် တၢ်ဒုးအိၣ်ကိးမုၢ်နံၤနီၤ, မီၤစိရိၤန့ၣ် ဟဲထီၣ်ဒုးဝဲမးနီၤ, မ့ၢ်ဟဲထီၣ်ဒုးကဘၣ်ဒုး ဘၣ်ဒုးဆၢဝဲမးနီၤ, အသုးကျိၤဟဲထီၣ်အဃိန့ၣ် အဝဲတိသဂၢၢ်ဝဲဒၣ်ဒီး TNLA သုးန့ၣ် တၢ်ဒုးဖၠးတၢ်ပကဲန့ၣ် တၢ် 4 သီန့ၣ် ပှဲၤအိၣ် 2 သီလံနီၤ, 3 သီတနံၤညါလံ, ခဲမုၢ်ဆ့ၣ်န့ၣ် 4 သီပှဲၤထီၣ်နီၤ, ကွၢ်လၢခဲတဆ့ၣ်နီၤ, အသီမ့ၢ်ပှဲၤထီၣ်လီၤဒီး ဘၣ်တၢ်ကမၤကံကဲနီၤ, အဝဲဒၣ် တၢ်အပတုာ်တၢ်ဒုးဘၣ်ဆၣ်နာ်က့န့ၣ် တၢ်ကစီၣ်န့ၣ် ပာ်ဖျါဖဲလါၡိ အဝဲဒၣ်မတၤလဲၣ် အဂ့ၤအိၣ်တတီၤနီၤ, ကၠီၤစုဒီးလါၡိန့ၣ် လါၡိဝ့ၢ်န့ၣ် အိၣ်ဝဲ 7 မံၤလးတၢး တၢ်ဒီးန့ၣ် MNDAA န့ၣ် ဟဲထီၣ်ဆ့ၣ်နီၤလံမးနီၤ, ခီဖျိ တမၤတၢ်ထီၣ်ဒုးဘၣ်ဆၣ်န့ၣ် မီၤစိရိၤန့ၣ် အိၣ်ဝဲတဘူၣ်လၢၤဘၣ်နီၤ, သုးအိၣ်ဖဲန့ၣ်သ့ၣ်တဖၣ်န့ၣ် ဂုၤလီၢ်ခံန့ၣ် က့ၤနုာ်ဝဲလၢဝ့ၢ်ပူၤနီၤ, က့ၤနုာ်ဝဲဖဲလၢဝ့ၢ်ပူၤဒီး က့ၤပာ်က့ၤအခးစ့လၢဝ့ၢ်ပူၤ တၢ်လီၢ်တီၤန့ၣ် MNDAA လဲၤထီၣ်ဆ့ၣ်နီၤဃဲဒီး မ့ၢ်ဟးတနံၤလီၤနီၤ. ဒီးတၢ်ကစီၣ်န့ၣ် လီၤစ့ၣ်မုၢ်စါလၢန့ၣ် ပှၤကလဲၤနီၤ တၢ်ဒုးကစီၣ်ဒီးအိၣ်လၢန့ၣ်မးနီၤ, ဒီးလၢရခၢၣ်ကီၢ်စဲၣ်တပၤနာ်က့ဒီး တၢ်ဒုးကယဲၢ်န့ၣ် မ့ၢ်တၢ်ကစီၣ်ဟးထီၣ်မဟါန့ၣ် သံတွဲဝ့ၢ်န့ၣ် သ့န့ၢ်ဝဲန့ၣ်ကၠီလံ နာ်က့တၢ်ကစီၣ်လီၤတံၢ်လီၤဆဲးဒီး တဲဝဲဒ်ပှၤနီၤ, အတံၤပျုၢ်တန့ၢ်တယံၤဘၣ် နာ်က့ထီၣ်သ့န့ၣ်တဲယမး, ဒီးလၢမီတီတပၤန့ၣ် ဒုၣ်ဒါသုးမီၤစိရိၤအပှၤသုးဖိလၢ အသုးကီၢ်ဆၢဖဲန့ၣ်သ့ၣ်တဖၣ်နီၤ ပလံၤအသုးသ့ၣ်တဖၣ်န့ၣ် အဝဲဒၣ်ပှၤထီၣ်သ့အစခါ ပှၤထီၣ်သ့ဒ် သ့ၣ်ညါပှၤဟဲလီၤ အဝဲသ့ၣ်ဒိးထီၣ်ချံအီၤစံၣ်နီၤ, စံၣ်ဃီလၢ ဘင်္ဂလားဒေ့ရှ်တပၤန့ၣ် လၢကလီၤသူကီၢ်လၢတပၤန့ၣ် ဒီးပှၤနာ်က့ အဝဲဒၣ်အလိၤကၠိယ့သ့ၣ်လၢအသုးကီၢ်ဆၢသ့ၣ်တဖၣ်နာ်က့န့ၣ် တတူၢ်လိာ်ဝဲဘၣ်နီၤ, တၢ်နီၣ်က့ၤဝဲ နီၣ်က့ၤပှၤ 62 ဂၤနီၤ, တၢ်ကစီၣ်န့ၣ် ပှၤတဲလၢ အဝဲသ့ၣ် Telegram channel န့ၣ် တဲဝဲဒၣ်ဆိလၢပၢၢ်ဒုးလၢ ပှၤတတူၢ်လိာ်ဘၣ်န့ၣ် တနီၤနီၤန့ၣ် ပှၤဒုးအီၣ်မ့ၤဒုးအီထံကဲနၤလီၤ ပှၤဒိးထီၣ်ချံ ပတဲပှၤက့ၤဆၢက့ၤနၤလီၤ ပှၤလဲၤတုၤထံ အဝဲဒၣ်ပီၣ်လဲၣ်ကံၢ်ကီၢ်ပူၤ ပှၤကဲဃီၤတုၤလၢတၢ်ချၢဃံ အချၢဃံလီၤ ပှၤထူလီၤတဲာ်လၢပီၣ်လဲၣ်ပူၤန့ၣ် အဝဲဒၣ်ဘင်္ဂလားဒေ့ရှ်နာ်က့န့ၣ် တၢ်ဘင်္ဂလားဒေ့ရှ်ဖဲန့ၣ် တၢ်လၢဘင်္ဂလားဒေ့ရှ် Rohingya န့ၣ် ပှၤတဒူၣ်ဃီဒီးနီၤ ဘင်္ဂလီမးနီၤ, ဘင်္ဂလီန့ၣ် မ့ၢ်ဒၣ်ပှၤကီၢ်ဘင်္ဂလားဒေ့ရှ်ဖိလီၤမးနီၤ, လၢညါန့ၣ် ပှၤကိးအမံၤလၢဝဲဒၣ်ဘင်္ဂလီ, လၢခံဘျီအိၣ်ကီၢ်ပယီၤလီၤဒီး အဝဲ အဲၣ်ဒိးကဲထီၣ်တိုင်းရင်းသားလၢကီၢ်ပယီၤယဲန့ၣ် အကိးက့ၤအမံၤလၢ Rohingya မးနီၤ, အနီၢ်နီၢ်ပှၤဝဲဒၣ်ဘင်္ဂလီကလုာ်လီၤ, အဘင်္ဂလားဒေ့ရှ်ကလုာ်မး ကန့ၣ်အဃိန့ၣ်ဒီး အဝဲ အကလုာ်လၢအိၣ်လၢန့ၣ် ပှၤတတူၢ်လိာ်ယဲဘၣ်လၢ အဝဲသ့ၣ်မ့ၢ်ဟးဘျီအါဘျီဒီး တူၢ်လိာ်ဝဲတကဲလၢၤဘၣ်နီၤ, လၢအပူၤတ့ၢ်န့ၣ် ပှၤစံၣ်အီၤလၢအခီၣ်န့ၣ် အရၣ်မီၤစိရိၤသ့ၣ်အပှၤသုးဖိသ့ၣ်စံၣ်အီၤလၢအခီၣ်န့ၣ် တူၢ်လိာ်ဝဲမးနီၤ, တူၢ်လိာ်ဒီးဘၣ်ကွၢ်အံးထွဲကၣ်ထွဲ ဘၣ်ဒုးအီၣ်မ့ၤဒုးအီထံ အိၣ်ဒီလါနၤ တဘျီန့ၣ် ဘၣ်ဆှၢက့ၤအီၤလၢ အကီၢ်မး ဆှၢက့ၤဒီးလၢ ဆှၢဝဲလၢဝဲဒၣ်ဟု စစ်တွေ န့ၣ်နီၤ, ဆှၢဒီးကဘီယူၤဒီး ဘၣ်ဆှၢဒီးကဘီယူၤဒီး လၢဒီး ကျိၣ်စ့န့ၣ် မ့ၢ်အီၤလဲၤဒီး ဟ့ၣ်လီၤကန့ၢ်ဧါ ဖဲန့ၣ်ခါတကဟ့ၣ်ဝဲဒၣ်နီၤ, ခဲအံၤန့ၣ် ဟ့ၣ်လီၤဝဲတန့ၢ်လၢၤဘၣ်လီၤတံၢ်ဒံးမ့ၢ်အီၤလီၤန့ၣ်, အပှၤသုးဖိသ့ၣ်တဖၣ်န့ၣ်မးန့ၣ် ဟ့ၣ်ဝဲလါလဲမတၤလဲတန့ၢ်လဲၣ်, လါလဲတန့ၢ်လၢၤဘၣ်, လါလဲမးတဲရ့ၣ် စ့လၢဘၣ်မူန့ၣ်မးတအိၣ်လၢၤဘၣ်, လဲၤသးယါန့ၣ်မးနီၤ, ပှၤတဝီဖိနီၤနီၤ ကလဲၤထုးထီၣ်ကီၢ်စ့ အကလီၢ် 10 မးထုးန့ၢ်မး အပူၤဒ်အသီကသၢမး, တဲဝဲမဟါန့ၣ်လဲၣ် ပှၤထုးထီၣ်န့ၢ်လံ, ထုးထီၣ်န့ၢ်ဘၣ်ဆၣ်န့ၣ် စ့န့ၣ် အဒိဝဲလၢအသီမးနီၤ, ဒိဝဲလၢအသီစၢၤဆူ အဝဲဒၣ်ကသံၣ်ထံမးတသူဝဲဒံးဘၣ်, နာ်က့စ့န့ၣ် အတကလးတၢ်လဲၤလဲၤလီၤတၢ်, တမ့ၢ်လၢစ့ယဲၢ်မၢတၢ်လၢအဒ်သိးလၢညါတမၢတၢ်လၢန့ၣ် တအိၣ်ဘၣ်, စ့တကလးတၢ်လဲၤလဲၤလီၤနီၤ, ကန့ၣ်အဃိန့ၣ် တနီၤနီၤလၢ ဝဲဒၣ် NUG တပၤနာ်က့န့ၣ် ဟ့ၣ်ပလီၢ်ပှၤကမျၢၢ်ထံဖိကီၢ်ဖိ, စ့သ့ၣ်တဖၣ်န့ၣ် နဘၣ်ဟံးပာ်အါဂီၢ်ဘၣ်နီၤ, စ့တဖၣ်န့ၣ် ပှၤမ့ၢ်စ့ညါလီၤဝဲလၢ ပှၤမ့ၢ်ပတုာ်ဝဲလၢ ပတုာ်ဝဲမးနီၤ, အဝဲဒၣ် စ့ဝဲန့ၣ် သူၣ်ဝဲတန့ၢ်လၢၤဘၣ်န့ၣ် သုကဘၣ်ဒိမး, အန့ၣ် NUG န့ၣ် ဟ့ၣ်ပလီၢ်အိၣ်က့ၤ, တၢ်ကစီၣ်န့ၣ် ကီၢ်ပယီၤန့ၣ် စူးပံၤပူၤပြးလီၤနီၤ, ကန့ၣ်အသိးန့ၣ် အဝဲဒၣ်မ့ၢ်အီၤလဲၣ်န့ၣ် အပှၤသုးဖိသ့ၣ်တဖၣ်န့ၣ် ဟ့ၣ်ဘၣ်လါလဲတန့ၢ်ဘၣ် အိၣ်ဆံထံဆၢကီၢ်ဆၢန့ၣ်, အဝဲဒၣ်အစ့ၢ်ကီးဒီးဟ့ၣ်ဝဲတန့ၢ်ဘၣ် တၢ်အီၣ်တၢ်အီလဲၤတတုၤဘၣ်ယါန့ၣ် ပှၤအိၣ်တသ့ပှၤကဘၣ်စံၣ်ဝဲနီၤ ဒီးတကးဒံးဘၣ် ပှၤလၢအသံသ့ၣ်တဖၣ်နာ်က့န့ၣ် တန့ၢ်ဘၣ်ခိၣ်သၣ်ဃံပှ့ၤဂီၤဘၣ်နီၤ, ခိၣ်သၣ်ဃံအပှ့ၤဘၣ်နီၤ, န့ၢ်ဘၣ်ခိၣ်သၣ်ဃံပှ့ၤတကးဘၣ်န့ၣ် မ့ၢ်လံအသံန့ၣ် ပှၤသ့ၣ်ညါလံန့ၣ် ပှၤကမ့ၢ်မၤဘူၣ်မၤတီၢ်နာ်က့န့ၣ် မၤဘူၣ်မၤတီၢ်မးန့ၣ် မၤဘၣ်မၤမူခိၣ်သူၣ်လဲၤလဲၤလီၤတၢ်, မ့ၢ်ပှၤ မ့ၢ်သံတဂၤန့ၣ်နီၤ ဟီၣ်မးတဘူၣ်ဘၣ်နီၤ မ့ၢ်ဟီၣ်န့ၣ် ဘၣ်ဟီၣ်ခိၣ်သူၣ်ဒံးတၢ်, ထဲန့ၣ်ညါကီၢ်ပယီၤန့ၣ် မ့ၢ်အီၤလဲၣ်သ့ၣ်အတၢ်ဖံးတၢ်မၤန့ၣ် အၢသီထဲန့ၣ်ညါန့ၣ် အကစၢ်ပှၤတဘၣ်န့ၣ် ကွၢ်ထွဲဝဲတန့ၢ်နီတစဲးလၢၤဘၣ်နီၤ, မ့ၢ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ် လိၣ်တဲရ့ၣ်နီၤ ကမၤသံပှၤလၢအပျၢ်တဂၤ ကမၤပှၤလၢလီၤသဘံးဘၣ်ယါန့ၣ်အဃိန့ၣ် ပဘၣ်ဃူလိာ်သး ပကဘၣ်မၤဒ်အဖျိးလီၤနီၤ. မိၢ်မ့ၢ် အတၢ်ကစီၣ်န့ၣ် အအိၣ်ဒီး တၢ်ကစီၣ်ခဲလၢာ်ပှဲၤလီၤနီၤ, တၢ်ကစီၣ်ကတီၢ်ဝဲသၢထံၣ်မးနီၤ, တၢ်ကစီၣ်န့ၣ် ယဃုတၢ်ကစီၣ်လၢအသီနီၤ ယကတဲပျးလၢ ဝဲကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ကစီၣ်ကဲ ဝဲကီၢ်သူလ့ၤပၢပြးလီၢ်ကဝီၤ တၢ်ကစီၣ်န့ၣ် ထံၣ်ဘၣ်ဝဲလၢ KIC post န့ၣ် ထံၣ်ဘၣ်လၢ တဲဝဲဒၣ်လၢ ကီးကတြ့းမး သုးက့ဃုလီၢ်ကဝီၤန့ၣ် တၢ်ဒုးကကဲထီၣ်တဝီမးနီၤ ဒုၣ်ဒါသုးမီၤစိရိၤန့ၣ် ဟူးဂဲၤအါမးလၢ လၢပကလဲၤမၤန့ၣ် တၢ်ကစီၣ်တထံၣ်ဘၣ်ဒံးဘၣ် ကထီၣ်သးစခါန့ၣ်ပတဲဘၣ် မီၤစိရိၤန့ၣ် သုးကျိၤဟဲက့ၤဂဲၤဖဲန့ၣ်အါမးတၢ် အဝဲဒၣ်ကထီၣ်သ့က့ၤတၢ်လီၢ်တၢ်ကျဲအံၤနီၤ, တၢ်ကစီၣ်အိၣ်ယါန့ၣ်တဘိဒီး နာ်က့ ဝဲဒၣ်ကီၢ်သူလ့ၤဒီးဟီၣ်ကဝီၤတၢ်ကစီၣ်ဒီး မ့ၢ်ပၢၢ်ထီၣ်က့ၤဘၣ်တဲဘၣ်ဘၣ်တၢ်နီၤ. ဒီးတဂီၤညါတၢ်ကစီၣ်ခဲလၢာ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီမၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.